မ်ပကစၢ်ခရံာ် လၢဒုးသ့ၣ်နီၣ်ပှၤတၢ်ကတိၤထီဘိလၢတၢ်ဃူတၢ်ဖိး အိၣ်ဒီးသုန့ၣ် ကပၢပၢၤပသူၣ်ပသး, ဒီးတနံၤညါအံၤ ပဝဲသ့ၣ်တဖၣ်လၢကစၢ်ယွၤ ပာ်မူဒံးပှၤ, ဒီးဆိၣ်ဂ့ၤဒံးပှၤလၢပကလဲၤတၢ်တနံၤညါအံၤန့ၣ်, မ်ပကမူလၢကစၢ်ယွၤအလၤကပီၤအဂီၢ်န့ၣ်တက့ၢ်. တနံၤညါအံၤ ဒ်ပပုၢ်ဒ့ခွါပှၤပလီၢ်ဆ့ၣ်နီၤ အဝဲဒၣ်ဖးထီၣ်ဝဲဒၣ်လံာ်စီဆှံ လၢဘၣ်ဃးဒီးစီၤယၤကိာ် အတၢ်သိၣ်လိပဝဲသ့ၣ်တဖၣ် လၢတၢ်ဘူၣ်တၢ်ဘါလၢအဘၣ်ကစၢ်ယွၤအသး လၢအိၣ်ဖျါဝဲဒၣ်ဖဲလံာ်ယၤကိာ်အဆၢဖးဒိၣ် 1 အဆၢဖိ 26, 27 အပူၤန့ၣ်, တနံၤညါအံၤပအဲၣ်ဒိးမၤလိသကိးဝဲဒၣ် တၢ်ဘူၣ်တၢ်ဘါလၢအဘၣ်ကစၢ်ယွၤအသး ခီဖျိလၢစံၣ်သၢဖျၢၣ်န့ၣ်လီၤ. တၢ်ဂ့ၢ်တခါအံၤ ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် မ့ၢ်တၢ်လၢကိးမုၢ်နံၤဒဲး ပဘၣ်လဲၤခီဖျိကွၢ်ဆၢၣ်မဲာ်အီၤန့ၣ်လီၤ. အဃိတၢ်ဂ့ၢ်တၢတခါလၢပကဟံးန့ၢ်မၤလိသကိးန့ၣ် အိၣ်ဖျါဝဲဒၣ်ဖဲအဆၢဖိ 26 လၢအစံးဝဲဒၣ်, ပှၤတဂၤဂၤမ့ၢ်ဆိကမိၣ်လၢအမ့ၢ်ပှၤဘါယွၤဖိဒီး မ့ၢ်တမၤနၢၤဘၣ်အပျ့ၤဘၣ်န့ၣ်, မ့မ့ၢ်အလီလီၤအသးဒီး အဝဲဒၣ်အတၢ်ဘူၣ်ထီၣ်ဘါထီၣ်န့ၣ် မ့ၢ်တၢ်ကလီကလီလီၤ. အဃိစံၣ်တၢတဖျၢၣ် လၢပကမၤလိသကိးန့ၣ် မ့ၢ်ဒၣ် conversation လၢအမ့ၢ်ဒၣ် တၢ်သံပၢၤထးခိၣ်န့ၣ်လီၤ. တၢ်သံပၢၤထးခိၣ်, တၢ်စံးတၢ်ကတိၤ, တၢ်ပၢတၢ်စံးတၢ်ကတိၤန့ၣ်လီၤ. ဒီးယဲဒ်ယစံးပတြၢၤဘၣ် သရၣ်ဖးဒိၣ်တဂၤအံၤလၢအမ့ၢ်ဒၣ် သရၣ်ရံ Pritchard အဝဲဒၣ်ဃုသ့ၣ်ညါဝဲဒၣ်, ဒီးယဖးဒီးယကမၢကမၣ်ဒီး ယနာ်စ့ၢ်ကီးလၢပဝဲသ့ၣ်တဖၣ်စ့ၢ်ကီး တနံၤအံၤပကမၤန့ၢ်စ့ၢ်ကီးဝဲဒၣ် တၢ်သ့ၣ်ညါအါမးလၢအဝဲအတၢ်ဃုထံၣ်သ့ၣ်ညါန့ၣ်လီၤ. တဲဝဲဒၣ်ဒ်အံၤ, တၢ်လၢပှၤကညီတဂၤတဂၤန့ၣ် တနံၤန့ၣ် အစှၤကတၢၢ်န့ၣ် ကတိၤတၢ်အဖျၢၣ်အိၣ်ဝဲဒၣ် တကလီၢ် ဝဲဒၣ် 16000, တသီ, တနံၤတနံၤန့ၣ် ပဝဲသ့ၣ်တဖၣ်ပကတိၤတၢ်န့ၣ် အဖျၢၣ်အိၣ်ဝဲဒၣ် 16000, မ့မ့ၢ်လၢလံာ်မဲာ်သၣ်န့ၣ် ကအိၣ်ဝဲဒၣ် 64 page အဃိတနံၤတနံၤန့ၣ် ပကတိၤတၢ်န့ၣ် အိၣ်ဝဲဒၣ် 64 မဲာ်သၣ် မ့မ့ၢ်လၢလံာ် တနွံန့ၣ် ပှၤကိးဂၤဒဲးန့ၣ် ကတိၤတၢ်အိၣ်ဝဲဒၣ် 4450 လီၤ. အဂံၢ်တၢ်မၤတဲဒၣ် ပှၤလၢအကတိၤတၢ်အါတပာ်ဒံးဘၣ်. စီၤပှၤလၢအကတိၤတၢ်အါဖးမုၢ်အဂီၢ်ဒီး ဘၣ်သ့ၣ်သ့ၣ်အါန့ၢ်အံၤဒ်န့ၣ်လီၤ. တလါ ပှၤကညီတဂၤန့ၣ် ကတိၤတၢ်န့ၣ် လီၤလီၤဝဲဒၣ်အဖျၢၣ် 4.80000, မ့မ့ၢ်လၢလံာ်မဲာ်သၣ်န့ၣ် ကအိၣ်ဝဲဒၣ် 1920 လံာ်မဲာ်သၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် ပှၤကညီတဂၤတဂၤ အဝဲကတိၤတၢ် လီၤဆီဒၣ်တၢ်လၢပထံၣ်ဘၣ်အီၤ လၢအမ့ၢ်ဒၣ်တလါန့ၣ် လီၤလီၤဒၣ် encyclopedia လၢအမ့ၢ်ဝဲဒၣ် လံာ်လၢဘၣ်တၢ်ကွဲးဒၣ်ဟီၣ်ခိၣ်ဒီတဘ့ၣ်အဂ့ၢ်န့ၣ် အိၣ်ဝဲဒၣ် four volume အကတြူၢ်လွံၢ်ကတြူၢ်ဃၣ်ဃၣ်ညါ ဒီးတဲဒၣ် လံာ်စီဆှံအပူၤ ပာ်ဖျါဝဲဒၣ် ပှၤကညီတဂၤန့ၣ် မူဝဲဒၣ်အနံၣ် 70, အဃိန့ၣ် ပှၤနံၣ် 70 တဂၤန့ၣ် အဝဲဒၣ်ကတိၤတၢ်န့ၣ် အိၣ်ဝဲဒၣ် 403 ကဝဲၤ, မ့မ့ၢ်လၢ encyclopedia အလံာ်န့ၣ် ကလီၤလီၤဝဲဒၣ် 44 ကတြူၢ်ညါ. အဃိယဖးကွၢ်လီၤ ယကမၢကမၣ်ဒိၣ်မး ဒီးယစံးဘျုးစ့ၢ်ကီးကစၢ်ယွၤဒိၣ်မး လၢတနံၤညါအံၤပဝဲသ့ၣ်တဖၣ် ပဖးလံာ် ပကွဲးလံာ်မ့ၢ်တကဲဘၣ်ဆၣ် ခီဖျိလၢပကတိၤတၢ်တနံၤတနံၤ တမ့ၢ်မးတၢ်လၢအစှၤဘၣ်. အဃိန့ၣ် ပဝဲသ့ၣ်တဖၣ် ပကတိၤတၢ်ဂ့ၢ်တၢ်ကျိၤ အမျိုးအစားမး အကလုာ်ကလုာ်အိၣ်ဒ်လဲၣ်န့ၣ် ယကထီၣ်ပၠးဝဲဒၣ် အခိၣ်တီတနီၤ, ဒီးတနီၤနီၤဒၣ်ယနၢ်တပၢၢ်, ဖဲယနၢ်ပၢၢ်ဖိ, ဒီးယဃုထံၣ်အီၤန့ၣ်အိၣ်ဝဲဒၣ် 12 ကလုာ်, 12 ကလုာ် ယတလိၣ်နီတကလုာ်. အဃိန့ၣ် တနံၤအံၤပဝဲကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ, တၢ်လၢတၢ်ကတိၤ 12 ကလုာ်အကျါန့ၣ် မ့ၢ်ပဝဲသ့ၣ်တဖၣ် ပပာ်ဒ်ယၤအသိးအိၣ်ဧါ. တၢတကလုာ်ဒ်ကိးဒၣ်လၢမ့ၢ် vulgarity လၢမ့ၢ်ဒၣ်တၢ်ကတိၤအရၢ, တၢ်ကတိၤအရၢ. တၢ်ခါအံၤဒ် တဂီၤညါဒ်ပတတဲဘၣ်ဒ်နီတဂၤဒံးဘၣ်န့ၣ်, ဘၣ်ဆၣ်တၢ်ကတိၤမၤသးဒ်သိးပှၤတဂၤဂၤ ပမၢအီၤ, ဒီးမၤဝဲဒၣ်မ့ၢ်တထီၣ်ဘးန့ၣ် အါတက့ၢ်ပတဲ, ဒီးနမဲာ်ချံတထံၣ်တၢ်, မ့ၢ်နဘျီၣ်ဧါ, အန့ၣ်န့ၣ် ကိးဒၣ်လၢ vulgarity လၢမ့ၢ်ဒၣ်တၢ်ကတိၤအရၢ. ယဲဒ်ယတဲပူၤ, မ့ၢ်ပဒီပုၢ်ဝဲၢ်သ့ၣ်တဖၣ်မ့ၢ်တဲပူၤဧါ တၢ်ဒ်ဒၣ်, ဒီးမ့ၢ်အါတက့ၢ် ပတဲဝဲဒၣ်တၢ်ကတိၤအရၢသ့ၣ်တဖၣ်လီၤ. တၢ်ကတိၤအရၢဒ်စါ မ့ၢ်ထီၣ်လၢနထးခိၣ်န့ၣ်, တနံၤညါအံၤ နတဲကစၢ်ယွၤလၢနအဲၣ်အီၤလီၤ. ဘၣ်ဆၣ်သးတခါန့ၣ် နပၢၤနထးခိၣ်မ့ၢ်တန့ၢ်န့ၣ် အန့ၣ်တမ့ၢ်ဒ်နအဲၣ်ယွၤနီၢ်နီၢ်ဘၣ်. ခံခါတခါလၢကိးဒၣ်လၢ obscenity လၢမ့ၢ်ဒၣ်တၢ်ကတိၤဘၣ်အၢ, တၢ်ကတိၤဘၣ်အၢ, တၢ်ဆိၣ်တၢ်ထု. ပှၤတနီၤနီၤန့ၣ်ထံၣ်နၤတမး ကိးနၤတချုးလၢအနိးဆဲးနၤစးဒီးတၢ်ကတိၤအဆိၣ်လၢအဘိ, အိၣ်ဝဲဒၣ်တဖှဲး, တၢ်ဆိၣ်တၢ်နာ်က့ ယဆိကမိၣ် ဖိသၣ်တမးဆိၣ်တၢ်ဘၣ်ဒံး. အဃိတနံၤညါအံၤ ပတဲပအဲၣ်ကစၢ်ယွၤ, ပတဲပအဲၣ်ကစၢ်ယွၤလီၤ. ဘၣ်ဆၣ်နထးခိၣ်ဖိတဘ့ၣ် နပၢၤအီၤမ့တမ့ၢ်, မ့တန့ၢ်ဒ်န့ၣ် တနံၤညါအံၤ နထးခိၣ်လၢတကြၢးသီၣ်ထီၣ်အံၤန့ၣ် မ့ၢ်သီၣ်ထီၣ်န့ၣ် တနံၤညါအံၤနမ့ၢ်ဒံးဒၣ်ပှၤလီလီၤအသးန့ၣ်လီၤ. တၢ်သၢခါတခါကိးဒၣ်လၢ indecent language လၢမ့ၢ်လဲၣ်, တၢ်လၢပတကြၢးတဲတဖၣ်, တၢ်လၢပတကြၢးတဲတဖၣ်. အဃိ မ့ၢ်အိၣ်ယမါန့ၣ် အဝဲဒၣ်က့ၤတဲသ့ၣ်နီၣ်ယၤတဘျီတဘျီ, ဖဲအဝဲဒၣ်အိၣ်တဆူၣ်ထီဘိဖဲန့ၣ်အခါန့ၣ်, တၢ်ကတိၤလၢယတဲအီၤဒီး အဝဲတသးပ့ၤနီၣ်နီတဘျီတဲလဲၣ်, နဆါမ့ၢ်ဆူၣ်ဆါမ့ၢ်ကဲထံ ယကလဲၤပာ်နၤလၢတၢ်ဆါဟံၣ် အဝဲတသးပ့ၤနီၣ်နီတဘျီ. စီၤန့ၣ်တၢ်ကတိၤတနီၤနီၤတကြၢးတဲဘၣ်, နာ်က့ဘၣ်မနုၤလဲၣ်, ပတဲဝံၤလံ. စရီကဲဘျုးဧါ, တကဲဘျုး, မ့ၢ်တၢ်တခါ လၢပဝဲသ့ၣ်တဖၣ် ပတဲဘၣ်အီၤစ့ၢ်ကီးန့ၣ်လီၤ. လီၢ်ခံတကလုာ် မ့ၢ်ဒၣ် dirty joke, တၢ်တခါအံၤန့ၣ်ဘၣ်ပာ်သူၣ်ပာ်သးန့ၣ်, အိၣ်ပဆိကမိၣ်ဒၣ်အိၣ်ဒၣ်တၢ်လီၤနံၤဖိလီၤ. ဘၣ်ဆၣ်တၢ်လီၤနံၤလၢတလိၣ်ဒီးတၢ်အခိၣ်တၢ်အခံသ့ၣ်တဖၣ်အံၤန့ၣ်, ပဝဲသ့ၣ်တဖၣ် မ့ၢ်သ့ဒ်န့ၣ် ပကဘၣ်ဟးဆှဲးအီၤလီၤ. အိၣ်တၢ်လီၤနံၤလီၤ. မ့ၢ်ဘၣ်ဆၣ်ပာ်ဃုာ်ဒီးတၢ်လၢတကြၢး ဒီးတၢ်စီတၢ်ဆှံသ့ၣ်တဖၣ်အံၤန့ၣ်, တနံၤညါအံၤ မ့ၢ်ပတဲဘၣ်, ပမ့ၢ်တဲဘၣ်ဒ်နမ့ၢ်ပှၤလၢအပၢၤအထးခိၣ်တန့ၢ်ဒံးဘၣ်. ဒီးတကးဒံးဘၣ် ကိးဝဲဒၣ်လၢ racial and ethnic တၢ်ကတိၤဆါပှၤကလုာ်ဂၤ, တၢ်ကတိၤဆါပှၤကလုာ်ဂၤ, တၢ်ခါဒုး မ့ၢ်ထံၣ်ကဘီယူၤယူၤဒီးတဲ, အါတက့ၢ်ပတဲန့ၣ်ယၤတၢ်ကတိၤတခါလၢ အိၣ် အဝဲသ့ၣ်တဖၣ်န့ၣ် နယီၢ်ဘၣ်အံၤဒီးအီၣ်လီၤနၤ, ယီၢ်ဘၣ်နအံၤဒီးအီၣ်လီၤနၤ, နာ်က့လီၤဆိကမိၣ်ကွၢ်က့ၤ, တၢ်လၢပှၤတဂ့ၤတဂၤတဂၤန့ၣ် တဘၣ်ဃးဒီးကလုာ်ဘၣ်, ဘၣ်ဃးဒီးပနီၢ်ကစၢ်လီၤ. အဃိန့ၣ် ဘၣ်ဃးဒီးတၢ်တဲအၢ တဲဆါပှၤကလုာ်ဂၤန့ၣ် မ့ၢ်ပတဲဘၣ်, ပမ့ၢ်တဲဘၣ်တနံၤအံၤတမ့ၢ်ပှၤပၢၤပှၤထးခိၣ်လၢနၤဒီးယၤပပာ်ဘူၣ်. အဂၤတခါန့ၣ် တဲဒၣ်တၢ်မနုၤလဲၣ်, ပကတိၤဆီၣ်လီၤပှၤဂၤ ပျ့ပျ့ခးခး, ပတဲဒ်သိးမဖးကဲလဲၤဟ့ၣ် Bible study အမုၢ်ဂၤတဂၤက့ၤတဲ, တၢ်တဂၤန့ၣ် ယလဲၤတဲအီၤန့ၣ် နပျၢ်မတၤ, ဒ်န့ၣ်စ့ၢ်, ပတဲဘူၣ်ဧါ, ပမ့ၢ်တဲဘၣ်ဒ်တနံၤညါအံၤ လၢပှၤပၢၤ ပှၤထးခိၣ်အကျါန့ၣ် ပဝဲသ့ၣ်တဖၣ်ပတပာ်ဘၣ်. ဒီးအဂၤတခါဒ်မ့ၢ်ဒၣ် တဲဆူတဲပျၢ် ကီလးဟးလး, မ့ၢ်ဧါ, တမ့ၢ်ဧါ, တဆိကမိၣ်ဘၣ်, စိာ်ဝဲဒၣ် တၢ်ကစီၣ်ပှၤကိးစ့ၢ်ကီးလၢ မံဖိကၠၣ်သတ့ၣ်. အဃိန့ၣ် တဲဆူတဲပျၢ်ဘၣ်ထဲလဲၣ်တဘၣ်ထဲလဲၣ်တဲ, အဃိန့ၣ်ဘၣ်ပာ်သူၣ်ပာ်သး တၢ်လၢတၢ်ကတိၤန့ၣ် နကတိၤအီၤမံဝံၤန့ၣ် နက့ၤလူၤထၢအီၤကီဒိၣ်မး. အဃိန့ၣ် တချုးတဲန့ၣ်ဆိကမိၣ်လီၤ. တၢ်ဒိတၢ်အိၣ်ဝဲဒၣ်ဒ် တၢ်အိၣ်ဖှိၣ်ဖိတဂၤန့ၣ် ကွၢ်ဝဲဒၣ်တၢ်အိၣ်ဖှိၣ်သရၣ်တလိၤဘၣ်လၢတၢ်ဂ့ၢ်တမံၤအဃိ ဟးတဲဝဲဒၣ် ကီးကီလၢဟးလၢ တၢ်အိၣ်ဖှိၣ်သရၣ်တဂၤန့ၣ်ဒ်လီၤ. အဝဲဒၣ်နမ့ၢ်ကိးန့ၣ် ပှၤဖှီၣ်ဖိမ့ၢ်ကိးတမံၤ ပှၤထူးပှၤတီၤမ့ၢ်ကိးတမံၤ ဟးတဲဆူပျိဆူပျၢ် ကလုာ်ကလုာ်လၢခံဘျီန့ၣ် ခီဖျိလၢအဝဲတဲအါထီၣ်အါထီၣ်ဘျီန့ၣ် သရၣ်တဂၤန့ၣ် မတၤမးတကိးလၢၤ ဒီးလၢခံသ့ၣ်ညါဝဲဒၣ် တုၤသရၣ်ဒီးတၢ်အိၣ်ဖှိၣ်ဖိတမၤလၢၤဒၣ် တၢ်အိၣ်ဖှိၣ်လီၤတတြူာ်ဝဲဒၣ်လၢတၢ်ဖျးအဆၢကတီၢ်န့ၣ် အဝဲထံၣ်လီၤက့ၤတၢ်ကမၣ်ဘျီ လဲၤဃ့ပျၢ်ဝဲဒၣ် သရၣ်တဲဖိမုၣ် နတဲတၢ်ဒ်တၢ်ကီတၢ်ခဲတအိၣ်လၢနဂီၢ်ဘၣ်. ဘၣ်ဆၣ် တုၤတၢ်ကမၤသကိးတၢ်အံၤ မ့ၢ်တၢ်ကီတၢ်ခဲအဃိန့ၣ် ယအဲၣ်ဒိးဟ့ၣ်နၤတၢ်သိၣ်လိတခါ ပကလဲၤထီၣ်သကိးဆူကစၢၢ်တဖျၢၣ်အဖီခိၣ်ဟဲ ဒီးလဲၤစိာ်ဒီးခူတခၢၣ်တဖျၢၣ် ဖဲန့ၣ်န့ၣ် အဝဲဒၣ်လဲၤစိာ်ဒီးခူတခၢၣ်ဒီး တၢ်အိၣ်ဖှိၣ်သရၣ်တုၤလၢတၢ်ဖီခိၣ်လီၤတဲာ်တလံၤလဲၣ်. ကဲဖိမုၣ် မၤသ့ၣ်ဖးခူတခၢၣ်ဒီး နသးကွံာ်ဒီးစးခူတခၢၣ်ဒီး အပူၤသ့ၣ်တဖၣ်န့ၣ် လၢအိၣ်လၢဒီး ဘဲသ့ၣ်တဖၣ် လၢမ့ၢ်ဒၣ်ဃိဖီသ့ၣ်တဖၣ်အံၤန့ၣ် နသးကွံာ်ဒီးစးလၢတၢ်ဖီခိၣ် အိ အဝဲဒ်သရၣ်တဲကွံာ်ဒီး ကဲဖိမုၣ်လူၤထၢ ဖဲန့ၣ်တဲဝဲဒၣ်သရၣ်ဧၢ နလူၤထၢက့ၤကန့ၢ်ဧါ တၢ်ဃ့ၢ်လၢတၢ်တခီ မၠးတခီ ဃ့ၢ်ကဒံဃ့ၢ်ကဒါန့ၣ် အ့ ဒ်န့ၣ်လီၤဖိမုၣ် နတဲသရၣ်လၢ တၢ်ဂ့ၢ်တကျါအံၤ နဲဒ်နပီၢ်ယၢ်လီၤသး နဲကယဲၢ်ယပျၢ်နတၢ်ကမၣ် ဘၣ်ဆၣ် နတၢ်ကတိၤသ့ၣ်တဖၣ်အံၤ နလူၤထၢက့ၤအီၤ တမ့ၢ်ကသ့လၢၤလၢ ပဝဲသ့ၣ်တဖၣ်ပကမၤသကိးတၢ်ဆူညါဘၣ်န့ၣ်လီၤ. အဃိန့ၣ် တနံၤညါအံၤ အဃိ ကတိၤဒိပူၤတဲဝဲဒၣ် ပှၤလၢအပၢၤထးခိၣ်န့ၣ်မ့ၢ်ပၢၤအသးလီၤ. ပာ်ပာ်သူၣ်ပာ်သး ဃီခါတခါန့ၣ်တဲဒၣ် ပာ်ဒံးပာ်ကမၣ်တၢ်လၢတၢ်တတီတလိၤအပူၤ ဆိုတနံၤအံၤတၢ်သ့ၣ်တဖၣ်အံၤ မ့ၢ်ပတဲဘၣ်, ပမ့ၢ်တဲဘၣ်ဒ်လံာ်ယၤကိာ်သိၣ်လိပှၤလီၤတံၢ်လီၤဆဲး, နမ့ၢ်ပှၤလၢအပၢၤအထးခိၣ်တန့ၢ်ဘၣ်လီၤ. ဒီးအဂၤတခါန့ၣ်မ့ၢ်ဒၣ် တၢ်ကတိၤလၢ မၤမဲာ်ဆှး, မၤမဲာ်ဆှး, ပှၤဂၤမၤမဲာ်ဆှး ပဟံၣ်ဖိဃီဖိတုၤဒၣ်လဲာ် အဝဲသ့ၣ်ထီၣ်နီၣ်က့ၤအခိၣ်တဘူး တၢ်ကတိၤဒ်န့ၣ်စ့ၢ် ပဝဲသ့ၣ်တဖၣ် မ့ၢ်ပတဲဘၣ် မ့ၢ်ဆၢဃ့လီၤတနီၤနီၤန့ၣ် ပထံၣ်ဘၣ်ဝဲဒၣ် တၢ်ကတိၤဒ်သ့ၣ်တဖၣ်အဃိန့ၣ် ဒူၣ်ဖိထၢဖိတနီၤတတိလၢၤဝဲဘၣ်. ခီပညီန့ၣ် အညိၣ်ဆိ ပတဲဘၣ်တၢ်ကတိၤအီၤဒ်န့ၣ်လီၤ. 10 မ့ၢ်ဒၣ် တကနၣ်ပှၤတၢ်ကတိၤဘၣ် တဲဆိ, တၢ်တခါဒ်မၤသးတဘျီဘျီ, ပမ့ၢ်ဂ့ၢ်လိာ်ဘှီလိာ်ပသးန့ၣ် ပတကနၣ်ဝဲတၢ်ကတိၤတုၤအကတၢၢ်ဘၣ်, ဒီးပတဲဆိဘၣ်ဝဲဒၣ် အိၣ်ဝဲဒၣ်န့ၣ်လီၤ. 11 တဲကါတၢ်, တၢ်တခါအံၤနာ်က့ ဘၣ်ပာ်သူၣ်ပာ်သး တၢ်လၢတၢ်ကတိၤတဲကါတၢ်, အဃိ ပစံးဒံးခါန့ၣ် ယဝဲၢ်ခွါအဝဲမ့ၢ်ကတိၤတၢ်တဲကါတၢ်တစဲးတစဲး, အဘျီယမိၢ်န့ၣ်တဲသ့ၣ်နီၣ်ဝဲဒၣ် ပဝဲသ့ၣ်တဖၣ် တဲဝဲဒၣ်နဝဲၢ်ခွါအတၢ်ကတိၤန့ၣ် သးဘၣ်စးအီၤလၢသိဒီးသးဘၣ်နာ်တဝးလီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် မ့ၢ်ပမ့မ့ၢ်ပှၤလၢအတဲကါတၢ်, ဒီးပတမ့ၢ်ပှၤလၢအပၢၤထးခိၣ်န့ၢ်ဒံးဘၣ်န့ၣ်လီၤ. ဒီး 12 ခါတခါန့ၣ် မ့ၢ်တၢ်တခါလၢ အဝဲဒၣ်န့ၣ် ပှၤတနီၤနီၤန့ၣ် တဲဒၣ်အတံၢ်ဘီ, နန့ၣ်တဂၤန့ၣ် သူၣ်ဘၣ်ဒိသးဘၣ်ဒိ ဝံၤမးလၢခံတတဲန့ၣ် အိၣ်ဒၣ်ယလီၢ်လံနၤလီၤ. တၢ်ကတိၤဒ်သ့ၣ်တဖၣ် ယတံၤသကိးတဂၤ အဝဲဖျိထီၣ်ဒီ 10 ဒီးအဝဲသဝီဒီး တၢ်ကၠိန့ၣ်ယံၤန့ၣ် ဖဲန့ၣ်န့ၣ် အဖါတံၢ်တဂၤတဲ ဖိဒိၣ်ခွါဧၢ, ဟဲယီၢ်ထီၣ်က့ၤနသ့ၣ်တၢ်အီၤ နတဖျိဘၣ်. အဝဲဒၣ်န့ၣ် အီ ဆိကမိၣ်တဖျိဘၣ်, ဒီးဟဲယီၢ်ထီၣ်အသ့ၣ်တၢ်ဖးယံၤယံၤ, ဘၣ်ဟဲဒိဝဲဒၣ်လံာ်မ့ၣ်အူ, ဘၣ်ဟဲဆှၢပသ့ၣ်လၢအခီၣ်ဟဲတုၤလၢကၠိဘျီန့ၣ် သရၣ်မုၣ်တဲ ဒီးနဟဲမၤတၢ်မနုၤ, တဲဒီးပက့ၤထီၣ်ကၠိခံနံၤတနံၤမး, တဲနပျုၢ်ဧါ နဖျိလံ, ဖဲန့ၣ်သးဒိၣ်ပသ့ၣ်ဒီးအဖါတံၢ်တဂၤန့ၣ် တပျၢ်ဝဲတၢ်ကမၣ်နီတဘျီလၢၤ တၢ်ယဖျိဒီး နကဘၣ်တဲယဖျိဒီး ယကဘၣ်သးခု, နတဲလၢယလီၤတဲာ် ယဘၣ်က့ၤထီၣ်ကၠိ ယတသးခုဘၣ်. ဖဲန့ၣ် period 3 လါလီၤန့ၣ် အဝဲသးဒိၣ်အဖါတံၢ်တဂၤန့ၣ်န့ၣ်, အဃိတၢ်လၢတၢ်ကတိၤ တၢ်တခါလၢပှၤတဲအညီ ဒီးယံာ်ဘျီပတဲ အိၣ်ဒၣ်ယလီၢ်လံနၤလီၤန့ၣ်, တနံၤညါအံၤ မ့ၢ်စ့ၢ်ကီးတၢ်တခါလၢ တၢ်ကတိၤပာ်ဝဲဒၣ် လၢတၢ်သံပၢၤထးခိၣ်အကျါန့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် လံာ်ကတိၤဒိ အဆၢဖးဒိၣ် 18 အဆၢဖိ 21 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, တၢ်လၢပျ့ၤန့ၣ် နီၤဖးတၢ်သံဒီးတၢ်မူန့ၣ်လီၤ. အဃိပှၤကညီအထါဖိဝဲဒၣ်တခါ, ချီၣ်တဘ့ၣ် နလိတသူဘၣ်. တၢ်လၢပျ့ၤန့ၣ် မ့ၢ်တၢ်ဆံးဆံးဖိလီၤ. ဘၣ်ဆၣ်တနံၤညါအံၤ ပပၢၤအီၤကီဒိၣ်မးလီၤ. ခီဖျိလၢပတၢ်ကတိၤအဃိ ပှၤသ့ၣ်ညါပတၢ်မ့ၢ်တၢ်န့ၣ်လီၤ. အဃိန့ၣ်တနံၤအံၤ ပျ့ၤလၢအိၣ်ဒီးတၢ်စိတၢ်ကမီၤ လၢမ့ၢ်တဲပှၤဟဲဒီးပှၤဟဲ, မ့ၢ်တဲပှၤက့ၤဒီးပှၤက့ၤလၢအပၢတၢ်သံဒီးတၢ်မူန့ၣ် မ်ပကပာ်သူၣ်ပာ်သး လၢတနံၤညါအံၤ ပတၢ်စံးတၢ်ကတိၤဒ်လံာ်ရိမ့ၤအဆၢဖးဒိၣ် 3 အဆၢဖိ 13 ဝဲဒၣ်တဲဝဲဒၣ်ဒ်လဲၣ်. ရိမ့ၤ ဆၢဖးဒိၣ် 3 ဆၢဖိ 13 န့ၣ်, ဖဲအံၤပကထံၣ်ဘၣ်ဝဲဒၣ် လံာ်စီဆှံဒိလီၤဝဲဒၣ်လၢတၢ်စံးတၢ်ကတိၤန့ၣ် ပကထံၣ်ဘၣ်ဒၣ်ဖဲ တဲဝဲဒၣ် အကိာ်ပူၤမ့ၢ်တၢ်သဝီခိၣ် အိၣ်အိးထီၣ်အသး လီတၢ်လၢအပျ့ၤ ဂုာ်လၢအစုၣ်အိၣ်လၢအပျုၤဖီလာ်. အဃိန့ၣ် တနံၤညါအံၤ ထးခိၣ်လၢပပၢၤအီၤ မ့တမ့ၢ်န့ၣ် လီၤဂာ်ဒီးတၢ်သဝီခိၣ်, လီၤဂာ်ဒီးဂုာ်အၢအစုၣ်န့ၣ်လီၤ. အဃိ တနံၤညါအံၤဖဲ ပဖးကွၢ်က့ၤ လံာ်ယၤကိာ်အဆၢဖးဒိၣ် 1 အဆၢဖိ 26 န့ၣ်, တနံၤညါအံၤ ပဝဲသ့ၣ်တဖၣ်လီၤ. ပတဲပအဲၣ်ကစၢ်ယွၤလီၤ. ထးခိၣ်လၢပအဲၣ်ကစၢ်ယွၤန့ၣ် ကသီၣ်ထီၣ်ဒၣ်စှၤဘီလီၤ. အကၠၣ်ဒဲးအဘီအါတက့ၢ်ဒ်သီၣ်ထီၣ်လၢ တနံၤညါအံၤတၢ်ကတိၤလၢ အဆူတိဆူပျၢ်တၢ် တကဲဘျုးကဲဖှိၣ်ဘၣ်. တနံၤညါအံၤ ပပၢၤပထးခိၣ်တဘ့ၣ်အံၤ မ့တမ့ၢ်လၢတကဲဘျုးကဲဖှိၣ်ဘၣ်လၢတၢ်စံးတၢ်ကတိၤန့ၣ်, တနံၤညါအံၤ ပတမ့ၢ်ဒ်ပှၤလၢအနၢၤလီၤအသးဘၣ်. အဒိၣ်ကတၢၢ်ဒုး လံာ်စီဆှံသိၣ်လိပဝဲသ့ၣ်တဖၣ် မုၢ်ကၢၢ်လၢတၢ်မနုၤလဲၣ်, ပဝဲသ့ၣ်တဖၣ် ပစံးလၢပအဲၣ်ကစၢ်ယွၤလီၤ. ဘၣ်ဆၣ်တနံၤညါအံၤ မ့ၢ်တမၤနၢၤဘၣ်အပျ့ၤန့ၣ် မ့ၢ်ပဝဲသ့ၣ်တဖၣ် ပတဲပအဲၣ်ကစၢ်ယွၤန့ၣ် မ့ၢ်ဒၣ်တၢ်ကလီကလီန့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ် ပတပၢၤပထးခိၣ်လၢ တၢ်ဂ့ၢ်လၢပတကြၢးတဲဘၣ်အဃိန့ၣ်လီၤန့ၣ် စီၤယၤကိာ် အဝဲဒၣ်သိၣ်လိပဝဲသ့ၣ်တဖၣ်လီၤ. အဃိပကပာ်သူၣ်ပာ်သး လၢကစၢ်အကလုၢ်ကထါ ဒီးတမ့ၢ်လၢယတဲသုဘၣ်, ပတဲလီၤစ့ၢ်ကီးပသး လၢပကလဲၤသကိးတၢ်ဆူညါလီၤ. ဘၣ်မနုၤလဲၣ်ဆို brain တအိၣ်ဘၣ်, တၢ်လၢထးခိၣ်န့ၣ် အ brain တအိၣ်ဘၣ်. တနံၤအံၤမတၤမၤဟဲထဲဒံးနၤတသ့ဘၣ်. One two three န့ၣ် အဝဲရူးလီၤ ဖဲန့ၣ်ဒီတရီၣ်န့ၣ် မ့ၢ်တၢ်တခါလၢပကဆိကမိၣ်သကိးအီၤလၢ တနံၤအံၤတၢ်လဲၤပူၤန့ၣ်လီၤ. ခံခါတခါ လၢအမ့ၢ်ဝဲဒၣ် compassion လၢအမ့ၢ်ဝဲဒၣ်တၢ်သးအိၣ်တၢ်, ဖဲမ့ၢ်ကွၢ် 27 န့ၣ်တဲလဲၣ်, တၢ်ဘူၣ်တၢ်ဘါထီၣ်အစီအဆှံ ဒီးတဘၣ်အၢဘၣ်သီဘၣ်တမံၤမ့ၢ်အံၤ, တၢ်အိၣ်သကိးပှၤဖိၣ်ဃဲ ဒီးမုၣ်ကမဲလၢအဘၣ်တၢ်နးတၢ်ဖှီၣ်အပူၤ, အအံၤတခါဒုး မ့ၢ်တၢ်လၢတနံၤညါအံၤ ပဘၣ်မၤ, မုၢ်ကၢၢ်တခါဒုးမၤတဂ့ၤ, အအံၤတခါဒုးဘၣ်မနုၤလဲၣ်, မၤ, အအံၤတခါဒုးမ့ၢ်ဒၣ် action လၢပကဘၣ်မၤန့ၣ်လီၤ. အဃိန့ၣ် တနံၤညါအံၤ ပှၤကွဲးဝဲဒၣ်ထါ လၢအမံၤဝဲဒၣ် Bob Rowland အဝဲအထါဖိအိၣ်ဝဲဒၣ်တယုၢ်, ဒီးပကနၣ်ကွၢ် တနံၤညါအံၤ ဒ်အဝဲအထါအသိး နးနးယၤယၤ ကွၢ်တရူးပှၤခဲလၢာ်ခဲဆ့လီၤ. တဲဝဲဒၣ်ဒ်လဲၣ်, I was hungry and you formed a humanity club and discussing my hungry. Thank you. ယဟဲပၢသးဝံၣ် ယတဲနၤလီၤ. ဘၣ်ဆၣ်န့ၣ် နကရၢကရိထီၣ်ဝဲဒၣ် ပှၤတဖု လၢကဃုသ့ၣ်ညါဝဲဒၣ် တၢ်ဟဲပၢသးဝံၣ်အဂ့ၢ်န့ၣ်လီၤ. ဒီးနကတိၤသကိးတုၤပဟဲပၢသးဝံၣ်န့ၣ် ပဘၣ်တူၢ်ဘၣ်တၢ်ဒ်အံၤဒ်န့ၣ် လၢဟဲပၢသးဝံၣ်အဃိလီၤ. အဃိ ယစံးဘျုးနၤဒိၣ်မးလီၤ. တၢ်လၢအဝဲအဲၣ်ဒိးတဲန့ၣ်တၢ်မနုၤလဲၣ်, တၢ်သးဝံၣ်သး နဲဒၣ် နတဲဒၣ်တၢ်သးဝံၣ်လီၤဒိန့ၣ် ပတူၢ်ဘၣ်ဒံးလီၤ. ဘၣ်ဆၣ်ယတၢ်သးဝံၣ်န့ၣ် နတမၤပှဲၤယတၢ်လိၣ်ဘၣ်. အမ့ၢ်တၢ်တခါလၢ ပဘၣ်ပာ်သူၣ်ပာ်သးစ့ၢ်ကီးန့ၣ်လီၤ. I was sink, ယအိၣ်တဆူၣ်ဘၣ်. ဒီး and you need and thank God for your help, ယအိၣ်တဆူၣ်ဘၣ်ယတဲနၤ, ဖဲန့ၣ်န့ၣ် နဲနချံးလီၤနခီၣ်, ဒီးနစံးဘျုးယွၤဒိၣ်မး လၢနအိၣ်ဆူၣ်အိၣ်ချ့အဃိန့ၣ်လီၤ. အဃိ တၢ်တခါအံၤတဘျီဘျီ မ့ၢ်တၢ်တခါလၢဘၣ်ပာ်သူၣ်ပာ်သးအဃိ ပဘါထုကဖၣ်တဘျီဘျီယနၢ်ဟူဘၣ် ဖဲပှၤအါဂၤအီၣ်တအိၣ် ဘၣ်ကီဘၣ်ခဲ ပဝဲကစၢ်ယွၤဧၢ တၢ်ဘျုးဒိၣ်မးလီၤ ပအိၣ်ဆူၣ်အိၣ်ချ့, တၢ်သ့ၣ်တဖၣ်အံၤ တၢ်ဒ်သိးသိးထါတယုၢ်န့ၣ်လီၤ. I was lonely, I was lonely, ယအိၣ်သယုၢ်သညိ and you left me alone, နပာ်တ့ၢ်ယၤထဲတဂၤဒီး နထုးဖးနသး to pray for me, လၢနကဘါထုကဖၣ်လၢယဂီၢ်လီၤ. တၢ်သယုၢ်ယသး, နထုးဖးနသးလၢယၤဒီးနစံး, ယကလဲၤဘါထုကဖၣ်လၢနဂီၢ်န့ၣ်လီၤ. အအံၤမ့ၢ်တၢ်တခါလၢ အဝဲအထးပူၤတဲဝဲဒၣ် ဒီးယဖးကွၢ်ဒီး ဒ်သိးလီၤအတဲယၤလီၤ. ဒ်သိးလီၤအဒုးသ့ၣ်နီၣ်ထီၣ်က့ၤယၤလၢတနံၤညါအံၤတၢ်မၤအသးန့ၣ်လီၤ. I was homeless, ယဟံၣ်တအိၣ်ဃီတအိၣ် ယတၢ်ကဒုတအိၣ်ဘၣ်. And you're preaching to me, နစံၣ်တဲၤတဲလီၤယၤ, နစံၣ်တဲၤတဲလီၤယၤ အါယၤပါယၤ of the spiritual shelter, အိၣ်လၢယွၤအသးစီဆှံကဒုဖီလာ် of the love of God, လၢအမ့ၢ်ယွၤအတၢ်အဲၣ်လီၤ. နတဲယၤလၢအိၣ်လၢကစၢ်ယွၤအသးစီဆှံကဒုဖီလာ်ဒီး မၤလိယွၤအတၢ်အဲၣ် ဘၣ်ဆၣ်ယတထံၣ်တၢ်အဲၣ်လၢနဟ့ၣ်ယၤဘၣ်. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်တခါလၢဘၣ်ဆိကမိၣ်က့ၤနီၤ, ပဝဲသ့ၣ်တဖၣ်မ့ၢ်အပြောသမား ခဲလၢာ်လံဧါ. ဒီးအဂၤတခါဝဲတဲ You see so holy, ယကွၢ်နၤမး နလီၤဂာ်ဒီးပှၤစီဆှံဒီတဂၤလီၤ. So close to God, လၢနတၢ်ရ့, အခီပညီန့ၣ် ပှၤတဂၤအံၤ ပှၤလၢအဟဲဖၢသးဝံၣ်တဂၤအံၤ တဲက့ၤဝဲဒၣ်, ယကွၢ်နၤနလီၤဂာ်ဒီးပှၤစီဆှံဒီတဂၤလၢနတၢ်ရ့ဒီးကစၢ်ယွၤလီၤ. ဘၣ်ဆၣ်တုၤအခဲအံၤန့ၣ် ယဟဲဖၢသးဝံၣ်နးထီၣ်နးထီၣ်လီၤ. အခီပညီန့ၣ် အဝဲတဲဝဲဒၣ်ဒ်လဲၣ်န့ၣ် ယကွၢ်နတၢ်အိၣ်မူ ဒီးနတၢ်လဲၤတၢ်ဒီးကစၢ်ဖျါလၢဒ်ဘူးထီၣ်ဒ်ဘူး ဘၣ်ဆၣ်ပှၤအဘူးကတၢၢ်လၢအဟဲဖၢသးဝံၣ်လၢအမ့ၢ်ယဂီၢ်န့ၣ်ဘၣ်မနုၤလဲၣ်, ယဟဲဖၢသးဝံၣ်ဒ်အါထီၣ်ဒ်အါထီၣ်လီၤ. နတမၤ, နတဟူး, နတဒုးအီၣ်ယၤတၢ်နီတမံၤဘၣ်န့ၣ်လီၤ. အဃိန့ၣ် တနံၤညါအံၤ မ့မ့ၢ်ဒ်အံၤဒုး ပဝဲလၢအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ် ပကပာ်သူၣ်ပာ်သး, အဂ့ၢ်ဒ်လဲၣ်, 2 မိၤၡ့ အဆၢဖးဒိၣ် 22, 2 မိၤၡ့အဆၢဖးဒိၣ် 22 န့ၣ် တနံၤညါအံၤ ကစၢ်အကလုၢ်ကထါသိၣ်လိပှၤ 22 အဆၢဖိ 22 န့ၣ် ပှၤမုၣ်ကမဲမ့ၢ်ဂ့ၤ, ပှၤဖိၣ်ဃဲမ့ၢ်ဂ့ၤ, မၤနးမၤဖှီၣ်အီၤတဂ့ၤ. နမ့ၢ်မၤနးမၤဖှီၣ်အီၤတမံၤမံၤဒီး, မ့ၢ်ကိးထီၣ်ယၤတစဲးဧိၤဒီး, ယကဒိကနၣ်အကိးထီၣ်တၢ်သပှၢ်ကတၢၢ်လီၤ. အဃိတနံၤညါအံၤ မုၣ်ကမဲ ဒီးပှၤလၢအလိၣ်တၢ်မၤစၢၤ တၢ်လၢတၢ်ကတိၤမုၣ်ကမဲန့ၣ် မ့ၢ်ဝဲဒၣ် ပှၤလၢတၢ်သန့ၤ တၢ်ပာ်ဂံၢ်ပာ်ဘါ တအိၣ်လၢၤန့ၣ်လီၤ. အခီပညီ ကသန့ၤသးလၢအဝၤဒီးတအိၣ်, ကသန့ၤသးဒီးအဖိတအိၣ်, အခီပညီအဝဲန့ၣ် တၢ်လၢကသန့ၤဝဲတအိၣ်ဘၣ်အဃိန့ၣ် တၢ်တဖုလဲၤမၤဘၣ်ဒိဘၣ်ထံးအီၤတဂ့ၤ, ကစၢ်ယွၤပာ်သူၣ်ပာ်သးအီၤလီၤ. အဃိန့ၣ် ယမိၢ် တၢ်လၢယမၤလိန့ၢ်တၢ်လၢအအိၣ်တခါ အဝဲဒၣ် ဖဲအပၢ်စူးကွံာ်အသးန့ၣ် တဲဒၣ်ယမ့ၢ်မိၢ်မုၣ်ကမဲလၢလုၢ်ဒုးဒိၣ်ထီၣ်သုန့ၣ်လီၤ. သုအိၣ်မူသုနၢ်မံတလိၤ, ဒီးသုမ့မ့ၢ်ပှၤသ့ၣ်တဖၣ်လၢလူၤဘၣ်သး ပှၤကဆိကမိၣ်ဆံးယၤ လၢယပၢၢ်သုတန့ၢ်ဘၣ်လၢသုပၢ်တအိၣ်အဃိန့ၣ်လီၤ. ယသးတမုာ်နီတစဲးလၢအမိၢ်တၢ်ကတိၤ, ဒီးတၢ်တခါလၢဖဲ ယအိၣ်ဃီတီၤ ဒီးတုၤယတုၤအတီၤ 10 န့ၣ် အပၢ်တအိၣ်လၢၤဘၣ်, ဃီတီၤန့ၣ် အပၢ်စုပူၤသး ဘၣ်မနုၤလဲၣ် အပၢ်အိၣ်ဃာ်ပဒီပုၢ်ဝဲၢ်ဒိၣ်လၢဖျိဒီးတဂၤ တဂၤ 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 အတီၤ 10 ဘျီန့ၣ် တုၤလၢယဝဲၢ်မုၣ်အီၤတဖျိဘၣ်ကွၢ်, တုၤလၢယၤဘျီတဲ, ဖိခွါ, လၢဧၢ, သုမ့ၢ်တဖျိတီၤ 10 န့ၣ် ပှၤကတဲယၤလၢသုပၢ်ဒိၣ်အဃိ နကွၢ်အမိၢ်န့ၣ် control တဘၣ်ဘၣ်, တဖျိဒီးတီၤ 10 နီတဂၤ ယၤဘၣ်တဂၤဝံၤတဂၤ, အဃိန့ၣ် ဆူၣ်ရှ့ၣ် လၢယအဲၣ်ဒိးထီၣ်ဒုးထီၣ်ယၤခဲလၢာ်ခဲဆ့ ဒီးတဘျီယက့ၤဆိကမိၣ်ယၤမ့ၢ် ယသးတဆးပနဲညါ အခဲလၢယတဆးဂီၢ်ဘၣ်, ဒီးယမိၢ်ဟ့ၣ်လီၤယၤဆူၣ်ရှ့ၣ်လၢကး, ယလဲၤပိာ်ပီၣ်လံၤဘီဘှဲဘှဲ, ဘှဲဘှဲ ယမ့ၢ်က့ၤဆိကမိၣ်က့ၤ တၢ်မိၣ်ထိၣ်ထံသးယခိၣ်ဒီးတၢၢ်, အဃိန့ၣ်တၢ်လၢယအဲၣ်ဒိးတဲန့ၣ် မိၢ်မုၣ်ကမဲ, တၢ်လၢအဝဲသ့ၣ်တဖၣ်ဘၣ်ဂဲၤဆၢထၢၣ်က့ၤလၢ အဝဲသ့ၣ်အဆၢကတီၢ်ဖဲန့ၣ် ဒ်သိးဟံၣ်ဃီတဖျၢၣ်အံၤ, တၢ်လီၤတူာ်လီၤကာ်သုတအိၣ်ဘၣ်, အိၣ်အိၣ် အဝဲသ့ၣ်မၤဝဲဒၣ် ယအဲၣ်ဒိးထီၣ်ပျဲ အဝဲသ့ၣ်တတဲနီတခါရှဲယၤခဲလၢာ်, တုၤလၢယဖျိထီၣ်တီၤ 10 အသးခုဒိၣ်မး အိၣ်, လီၤက့ၤယပုၢ်ဖျိထီၣ်တဂၤ သးခု, အိ သုပၢ်မံတအိၣ်နာ်က့, သုဖျိထီၣ်တီၤ 10 တဂၤတဂၤ ကစီဒီလၢသုမိၢ်မုၣ်ကမဲအံၤအစုပူၤန့ၣ်လီၤ. အဃိန့ၣ် တနံၤညါအံၤ အဝဲ အါတက့ၢ်လၢတၢ်အိၣ်ဖှိၣ်အပူၤဖဲန့ၣ်အခါန့ၣ်, ပှၤလၢအဖိပာ်တ့ၢ်အီၤ, ဒီးပှၤလၢအဟံၣ်ဖိဃီဖိပာ်တ့ၢ်အီၤလၢအိၣ်တ့ၢ်တဂၤန့ၣ် အဝဲလဲၤကိးဝဲဒၣ်, အက့ၤပာ်ဝဲဒၣ်လၢဟံၣ်လီၢ်ခံ ဘီန့ၢ်ဝဲဒၣ်ဟံၣ်ဖိတဖျၢၣ်, ဒီးပာ်ဝဲဒၣ်ဖံသးပှၢ် လီၤဆီဒၣ်တၢ်မုၣ်ကမဲသးပှၢ်သ့ၣ်တဖၣ် ဒီးအဝဲဒၣ်, ပထံၣ်လဲၤဆှၢန့ၢ်ဝဲဒၣ် တၢ်အိၣ်ဖှိၣ်ဂီၤခီတကးဒံးဘၣ်, ဂီၤခီန့ၣ်သိၣ်လိပှၤဒ်လဲၣ်, ဖိခွါ, အဒိၣ်ဒီးပှၤလၢအဆံးတကျါန့ၣ်, ဖိမုၣ်သ့ၣ်, လဲၤဆှၢန့ၢ်သုဖံဂီၤခီကသူ, အဝဲကဆိၣ်ဂ့ၤသု, ဒီးသုကဘၣ်ဆိၣ်ဂ့ၤမစါ, ဘၣ်မနုၤလဲၣ် အဝဲသ့ၣ်အတၢ်ကတိၤန့ၣ် ကစၢ်ယွၤပာ်လုၢ်ပာ်ပှ့ၤအဃိန့ၣ်, ပထံၣ်ဘၣ်လၢအါတက့ၢ် ယပုၢ်ဆံးန့ၣ် အါတက့ၢ်ဘၣ်လဲၤဆှၢဒၣ်ဒီး အဝဲသ့ၣ်ဘၣ်ဆိၣ်ဂ့ၤယကွၢ်, ခံဂၤလၢာ်န့ၣ် အကီၢ်ဆူၣ်တဂၤ ကီၢ်စၢ်တဂၤ နာ်က့ဘၣ်မၤတဂ့ၤ မၤတၢ်သးခုကစီၣ်ခံဂၤလၢာ်လီၤ. ဆိုတော့ ပထံၣ်ဘၣ်လၢ အဝဲသ့ၣ်ပကိးအိၣ်အီၤ, ဒီးခီဖျိလၢပဘၣ်ထွဲဒီး ပဒၢးဘၣ်န့ၢ်အီၤထံဖိတၢ်ဖိ, ဒီးတဘျီပလဲၤအီၣ်မ့ၤဒီးအဖံသ့ၣ်တဖၣ်အသိးန့ၣ် မဆါခီန့ၣ်, သးပှၢ်လံန့ၣ် မၤတဟးန့ၣ်, အဝဲသ့ၣ်ဘၣ်ကတိၤတၢ်ကတူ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 ၢ်ဘျီန့ၣ် တမ့ၢ်ဘၣ်ဖံလၢကတိၤတၢ်ဘျဲၣ် ပလဲၤဂဲၤလိာ်ကွဲလၢအဝဲသ့ၣ်အဟံၣ်ဖျါဒီးပနၢ်ဟူဘၣ် မုၣ်ကမဲဖံသ့ၣ်တဖၣ်လၢဟဲအိၣ်ဒီးအမိၢ်န့ၣ် ဘါထုကဖၣ်, ကစၢ်ယွၤဧၢ, ဆိၣ်ဘၣ်ပသရၣ်မုၣ်တဂၤအံၤ အဝဲမ်တမ့ၢ်ကီပဒူၣ်ဖိထၢဖိဘၣ်ဆၣ်န့ၣ်, အဝဲဒၣ်န့ၣ် ကိးအိၣ်ပှၤဖံဒီး လုၢ်အီၣ်လုၢ်အီပှၤအဃိ ဆိၣ်ဂ့ၤအီၤ, ဆိၣ်ဂ့ၤဘၣ်အဖိအလံၤသ့ၣ်တဖၣ်, ဖဲန့ၣ်ဘျီန့ၣ် တၢ်လၢယမၤလိန့ၢ်တၢ်အီၤတနံၤညါအံၤ မ့ၢ်တၢ်တခါလၢ ဟဲစိာ်ဒီးတၢ်ဆိၣ်ဂ့ၤဆိၣ်ဝါဒိၣ်နီၢ်မး, ဒီးတုၤလီၤလၢအဖံသ့ၣ်တဖၣ်အသးပှၢ်လၢက့ၤအဖိကိးက့ၤန့ၣ် လဲၤအိၣ်ဝဲဒၣ်ဒီးတသးပ့ၤနီၣ် မိၢ်နီတဘျီ ပသရၣ်မုၣ်ဧၢ တၢ်ဘျုးဒိၣ်မးလီၤ. ထံၣ်အါတက့ၢ် အဃိပဝဲသ့ၣ်တဖၣ်အံၤန့ၣ် ကစၢ်ယွၤဘၣ်သးစဲဃဲး, အဂ့ၢ်ဒ်လဲၣ် ပမ့ၢ်ကွၢ်ဝဲဒၣ်ဖဲ ဝံယၡါယၤအဆၢဒိၣ် 1 ဆၢဖိ 17 စ့ၢ်ကီးတဲဝဲဒၣ်ဒ်လဲၣ်, မၤစၢၤပှၤဖိၣ်ဃဲ, ဒုးဆၢတၢ်ဒုးလၢပှၤမုၣ်ကမဲသ့ၣ်တဖၣ်အဂီၢ်တက့ၢ်. လံာ်စီဆှံတဲဝဲဒၣ်လီၤတံၢ်လီၤဆဲး လၢမ့ၢ်တၢ်ဘၣ်ကစၢ်ယွၤအသးလီၤ. စကၤရံယၤအဆၢဖးဒိၣ် 7 ဆၢဖိ 10 န့ၣ် မၤကမၣ်အီၤနီတစဲးတဂ့ၤနီၤဒဲး, လံာ်စီဆှံတဲပှၤ, အဃိပဝဲသ့ၣ်တဖၣ် မ်ပကပာ်သူၣ်ပာ်သး လၢတၢ်ဂ့ၢ်တခါအံၤ, အဂ့ၢ်ဒ်လဲၣ်, တနံၤညါအံၤ ကစၢ်ယွၤတဲဝဲဒၣ် တၢ်ဘူၣ်တၢ်ဘါလၢယဘၣ်သးကတၢၢ် အစီအဆှံကတၢၢ်န့ၣ် မ့ၢ်ဝဲဒၣ် တၢ်လဲၤအိၣ်သကိးမၤစၢၤ ပှၤမုၣ်ကမဲဒီးဖိၣ်ဃဲန့ၣ်လီၤ. အအံၤမ့ၢ်ဒၣ် လၢမ့ၢ်ဒၣ် compassion လၢမ့ၢ်ဝဲဒၣ် တၢ်သးအိၣ်တၢ် လၢမ့ၢ်ဝဲဒၣ် တၢ်သးကဆှီအပူၤန့ၣ်လီၤ. တၢ်ဂ့ၢ်သၢဖျၢၣ်တဖျၢၣ် စံၣ်သၢဖျၢၣ်တဖျၢၣ်လၢပကထံၣ်ဘၣ်အီၤဖဲ မုၣ်ကီၤလံၢ်ယၤကိာ် အဆၢဖးဒိၣ် 1 အဆၢဖိ 27 အကတၢၢ်ဖိဖဲန့ၣ်န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲတဲဝဲဒၣ်ဒ်အံၤ, ဒီးတၢ်ပလီၢ်အသးဒ်သိးအသုတဘၣ်တၢ်ဃံးတၢ်ဃုာ်လၢဟီၣ်ခိၣ်တဂ့ၤန့ၣ်လီၤ. စံၣ်သၢဖျၢၣ်တဖျၢၣ်ဒုး မ့ၢ်ဝဲဒၣ် character, character လၢမ့ၢ်ဒၣ် သကဲးပဝး, တၢ်သကဲးပဝး, အအံၤမ့ၢ်ဝဲဒၣ် တၢ်တခါလၢအရ့ဒိၣ်ဝဲဒၣ် လၢတဲဒၣ် ဟီၣ်ခိၣ်အဃံၣ်အမူး သုတဘၣ်အၢဒီးနၤတဂ့ၤ. အဃိန့ၣ် တဲဝဲဒၣ်တၢ်ရ့ဒီးကစၢ်ယွၤန့ၣ် ဒုးပူၤဖျဲးပှၤဒီးဟီၣ်ခိၣ်အဃံးအမူခဲလၢာ်လီၤ. တၢ်တခါအံၤ ယမ့ၢ်တဲဒ်အံၤ ဘၣ်သ့ၣ်သ့ၣ်ပဝဲသ့ၣ်တဖၣ် ပဆိကမိၣ်ကကီတစဲး, တၢ်ရ့ဒီးယွၤန့ၣ် ဒုးပူၤဖျဲးပှၤဒီးဟီၣ်ခိၣ်အဃံးအမူခဲလၢာ်လီၤ. ဆိဖဲန့ၣ် ယမၤန့ၢ်က့ၤတၢ်မၤလိတခါ, ပဝဲသ့ၣ်တဖၣ်ပအိၣ်လၢလၢဒိၣ် ပဆံးဒံးအခါန့ၣ် ပဟံၣ်မဲာ်ညါန့ၣ်အိၣ်ဒီးဘီလိကွ့တဘ့ၣ် အခဲနာ်က့အိၣ်လီၤ. ဒီးမ့ၢ်တုၤလၢတၢ်စူၤခါန့ၣ် ပြဿနာဝဲဒၣ်တခါ ပှၤကၠိဖိသ့ၣ်တဖၣ်မ့ၢ်လဲၤထီၣ်ကၠိဟဲက့ၤလီၤဃံၤကိးဂၤဒဲးလီၤ. တၢ်ဘီလိကွ့တဘ့ၣ်န့ၣ် ဘျ့မးဘျ့, ဘျ့မးဘျ့လီၤအဃိန့ၣ် ပမိၢ်ပပၢ်သ့ၣ်တဖၣ်န့ၣ် အဝဲသ့ၣ်တစ့ဆါဘၣ်ဘၣ်, လဲၤစိာ်န့ၢ်ပှၤမိၢ်ဂၤဖိသဒၢဖိ ဒီးအဝဲသ့ၣ်တဖၣ်လဲၤစိာ်န့ၢ်ပှၤ, ဒီးအဝဲသ့ၣ်ပထၢၣ်ဒီးစိာ်န့ၢ်ဝဲ, ပထမင်းချိုင့်ဒီးစိာ်န့ၢ်ဝဲ, တၢ်တခါလၢယတသးပ့ၤနီၣ် ယပၢ်လဲၤစိာ်ယၤဒီး တဲယၤဖိခွါပိာ်အပၢ်အခီၣ်လီၤနီၤ, ယီၢ်လၢတပံၤအိၣ်အလီၢ်. ဖဲန့ၣ်ဝဲပဖိသၣ်ကန့ၢ်ဧါ ဖဲက့ၤပၢ်ပၢ်ပၢ်အိၣ်လီၤဃံၤဒိၣ် အီကံဘၣ်အၢလံ. ဆိဒီးန့ၣ် ဖဲန့ၣ်န့ၣ် တၢ်လၢယမၤလိန့ၢ်တၢ်န့ၣ် အပၢ်တဲဒၣ်ယီၢ်ယခီၣ်လီၤ လၢတပံၤအိၣ်အလီၢ် စဖါယီၢ်ဝဲဒၣ်တပံၤတပံၤလီၤ မ့ၢ်အိၣ်မးတဘျ့န့ၣ် အီယီၢ် ပတဘၣ်စိာ်ဘၣ် ဒီးပဝဲသ့ၣ်တဖၣ် အဝဲစိာ်န့ၢ်ပှၤတၢ်ခဲလၢာ်လီၤ. ဒီးပယီၢ်ဘျီန့ၣ် ပက့ၤတုၤဟံၣ်ဂ့ၤဘၣ် ပတလီၤဃံၤဘၣ်. အီ တနံၤအံၤကစၢ်ယွၤကလုၢ်ကထါ လၢပာ်တ့ၢ်န့ၢ်ပှၤန့ၣ် ပမ့ၢ်ဖး ပမ့ၢ်ရ့ ဒီးပမ့ၢ်ဒိးပၢဒိးဆှၢပသးလၢအီၤန့ၣ် တနံၤအံၤဟီၣ်ခိၣ်အဃံးမူဟဲနုာ်လၢပပူၤတသ့ဘၣ်. ပအိၣ်လၢဟီၣ်ခိၣ်ပူၤဒုးဘၣ်, ပအိၣ်လၢဟီၣ်ခိၣ်ပူၤဘၣ်, ဘၣ်ဆၣ်ဟီၣ်ခိၣ်အိၣ်လၢပပူၤဒုးကမၤနၢ်ဧိၤ, အခါဒုး မ့ၢ်တၢ်လၢပကြၢးပာ်သူၣ်ပာ်သး ပအိၣ်လၢဟီၣ်ခိၣ်အပူၤဒုးဘၣ်, ဟီၣ်ခိၣ်မ့ၢ်အိၣ်လၢပပူၤန့ၣ် ကမၤဝဲဒၣ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် လၢပအိၣ်လၢဟီၣ်ခိၣ်တဘ့ၣ်အမဲာ်ပူၤ, ဒ်သိးဟီၣ်ခိၣ်သုတပၢပသးတဂီၢ်တဂ့ၤန့ၣ်, ပဘၣ်ပျဲကစၢ်ခရံာ် လၢအမ့ၢ်ဒၣ်ပှၤလၢအဆီတလဲ ဒီးမၤနၢၤတၢ်ခဲလၢာ်အံၤပၢပှၤန့ၣ်လီၤ. အဃိန့ၣ် ပစံးဒံးအခါ ပပၢ်တဲပၠးပှၤတၢ်အဒိဖိတခါ တဲဒၣ်စီၤပၤတဂၤန့ၣ် အဝဲအိၣ်ဒီးအထီဘိတဒုသ့အဲၣ်ဝဲလီၤ. ဒီးထီဘိတဒုန့ၣ် လီၤအဲၣ်ဖျၢၣ်လူကူဖိဒီးဝါကဖီလီၤ. စီၤပၤန့ၣ် တနံၤနံၤမၢပှၤကွၢ်ထွဲထီန့ၣ် သ့န့ၢ်ဝဲဒၣ်အထီကဆှဲကဆှီဒီးဒုးကၤထီၣ်ဝဲဒၣ်အီကံ, ဒီးဖဲအဝဲဟးအလီၢ်န့ၣ် ထီဘိဒုးပိာ်အခံလီၤ. ဒီးတနံၤနံၤလဲၤဟးဝဲဒၣ်လၢအဝဲဒၣ်အနီပူၤန့ၣ် တဲဝဲဒၣ်ဒ်လဲၣ်, တဲဝဲဒၣ်ထီတဒုန့ၣ်ထံၣ်ဝဲဒၣ်ဘှဲၣ်, ဒီးထီဒီးဘှဲၣ်န့ၣ်တဲာ်န့ၣ်, ဆိဒီးလီၢ်နာ်က့အသးဆိကမိၣ် နခါဆိစံးထဲလဲၣ်ထဲလဲၣ်နာ်က့ဘၣ်မလဲၣ်, ထံၣ်ဘှဲၣ်ဘျီဘၣ်မလဲၣ်, လဲၤကလီၤဘှဲၣ်ဘျီ အကစၢ်န့ၣ်အစ့ညဲၣ်နီၤ, ယထီတဒုဘၣ်အၢလံ, ယက့ၤဘၣ်သ့ဒီး, ဖဲဘျီန့ၣ်တၢၣ်ပီၣ်ဝဲဒၣ် ဒီးပှၤကူၣ်လိာ်တၢ်သ့ၣ်တဖၣ်, ဟ့ၣ်, ယထီတဒုအံၤ, ဒ်သိးမ့ၢ်ထံၣ်ဘှဲၣ်န့ၣ်, ဒ်သိးအသုတအဲၣ်ကလီကလူဝဲန့ၣ် ယဘၣ်မၤဒ်လဲၣ်. ဖဲန့ၣ်ပှၤကူၣ်ဘၣ်ကူၣ်သ့ဒၣ်တဲဒၣ်, တၢ်တခါဒုး နကဘၣ်ဆီတလဲကွံာ်အသးန့ၣ်လီၤ. ဖဲန့ၣ်ဘျီန့ၣ် တဲဝဲဒၣ် ကဲမ့ၢ်တဲဆီတလဲ, ဖဲန့ၣ်န့ၣ် ထီတဒုန့ၣ်ပှၤကွဲးအီၤ ဒီးလၢအဝဲအသးလၢအမ့ၢ်ထီအသးန့ၣ်ဘၣ်လဲၣ်, ပှၤယုၢ်ထီၣ်ကွံာ်ခဲလၢာ်ခဲဆ့ဘျီ ပှၤပၢနုာ်က့ၤလၢသိအသး, ပှၤပၢနုာ်က့ၤလၢသိအသးဘျီန့ၣ်, ဖဲန့ၣ်ဘျီန့ၣ် ထီတဒုတဘၣ်တုၤတဲလၢဘှဲၣ်ဒံး မ့ၢ်ထံၣ်ထံထီၣ်ပျံၤဝဲဒံး, ပိာ်ဝဲဒၣ်အကစၢ်အခံ, ဒီးအဝဲဒၣ်အိၣ်ကဆှဲကဆှီက့ၤန့ၣ်လီၤ. အဃိတနံၤညါအံၤပဝဲသ့ၣ်တဖၣ် ပဘၣ်လဲၤတၢ်လၢဟီၣ်ခိၣ်တဘ့ၣ်အမဲာ်ဖံးခိၣ် ဘၣ်ဆၣ်တနံၤညါအံၤကစၢ်ခရံာ် အဝဲဒၣ်ပာ်လီၤပှၤဒ်ပမ့ၢ်ဝဲဒၣ်တၢ်ကပီၤဒ်အီၤအသိး, ဒီးတနံၤအံၤပဘၣ်ကဲထီၣ်ဒၣ်ကလူးသ့ၣ်တဖၣ်လၢအဂဲၤဆၢထၢၣ်လၢကစၢ်အဂီၢ်သ့ၣ်တဖၣ်အသိးန့ၣ်, တနံၤညါအံၤပအိၣ်လၢဟီၣ်ခိၣ်အပူၤဘၣ်ဆၣ် ခရံာ်ကဘၣ်ပၢတၢ်လၢပပူၤဒ်သိး တၢ်အဃံးအဃုာ်သ့ၣ်တဖၣ် ဟဲမၤတံာ်တာ်ပဝဲသ့ၣ်တဖၣ် သုတန့ၢ်တဂ့ၤ, ပကပၢန့ၢ်ဝဲဒၣ်ခရံာ်အသး လၢပဝဲသ့ၣ်တဖၣ်အပူၤ ဒ်သိးတနံၤအံၤပကအိၣ်ဒီး တၢ်ခဲလၢာ်လၢကစၢ်ယွၤအတၢ်ထံၣ် ဒ်ကစၢ်ယွၤအတၢ်ဘၣ်အသးအသိးန့ၣ် တနံၤညါအံၤမ့ၢ်ဝဲဒၣ် ယၤကိာ် အဆၢဖးဒိၣ် 1 အဆၢဖိ 26, 27 လၢသိၣ်လိပှၤ တၢ်ဘူၣ်တၢ်ဘါလၢအဘၣ်ကစၢ်ယွၤအသး ခီဖျိလၢစံးသၢဖျၢၣ်, တၢတဖျၢၣ်ဒ်အမ့ၢ်ဝဲဒၣ် conversation, တနံၤအံၤပၢၤ လၢနပၢၤတၢ်ခဲလၢာ်အကျါန့ၣ် ပၢၤနထးခိၣ်အတၢ်ကတိၤစ့ၢ်ကီး လၢသုတကတိၤဆူဖျိကမၣ်ဘၣ်ဒီး ပာ်ဒ့ၣ်ပာ်ကမၣ်ဘၣ်ပှၤဂၤတဂ့ၤ. ခံခါတခါလၢအမ့ၢ်ဝဲဒၣ် compassion လၢအမ့ၢ်ဝဲဒၣ် တၢ်သးအိၣ်တၢ်, အခီပညီန့ၣ်မ့ၢ်ဒၣ် တၢ်သူၣ်အိၣ်သးအိၣ်အသး, အမ့ၢ်တၢ်လၢအဘၣ်ကစၢ်ယွၤအသး, သၢခါတခါဒ်မ့ၢ်ဒၣ် character လၢမ့ၢ်ဒၣ်တၢ်သကဲးပဝး, တနံၤညါအံၤ လၢပလဲၤတၢ်, မ်ပကပျဲကစၢ်ခရံာ်အသး အိၣ်လၢပပူၤ, ဒီးပၢပှၤ ဒ်သိးတနံၤညါအံၤဟီၣ်ခိၣ်အသး သုတဟဲနုာ်လၢပပူၤ, ဒီးတနံၤညါအံၤကစၢ်ယွၤမၤတၢ်မျးကယၤပှဲၤပှဲၤကသ့န့ၣ်, မ့ၢ်ကစၢ်အကလုၢ်ကထါလၢပဒုးသ့ၣ်နီၣ်လီၤသကိးပသး, မ့ၢ်တလၢပှဲၤဘၣ်ဆၣ် ခီဖျိလၢခရံာ်ပၢတၢ် ဒီးမူလၢပပူၤအဃိန့ၣ် တနံၤညါအံၤ ပကမ့ၢ်ပှၤသ့ၣ်တဖၣ်လၢမၤဘၣ်တၢ်ဘၣ်ကစၢ်ယွၤအသးန့ၣ်, မ့ၢ်ကစၢ်အကလုၢ်ကထါ လၢပဒုးသ့ၣ်နီၣ်လိာ်သကိးပသး လၢလံာ်စီဆှံန့ၣ်လီၤ. မ်ကစၢ်အကလုၢ်ကထါလၢပနၢ်ဟူအီၤအံၤန့ၣ် သုတကဲထီၣ်ထဲတၢ်နၢ်ဟူတဂ့ၤ, မ်ကမ့ၢ်တၢ်မူထွဲလၢပကလဲၤသကိးတၢ်ဆူညါတနံၤညါအံၤ, တၢ်လၢပတကြၢးမၤ, ဒီးတၢ်လၢပကြၢးပၢပသးအဂီၢ်န့ၣ် ပကပလီၢ်ပသး, ဒီးဒိးပၢဒိးဆှၢပသးလၢကစၢ်အကလုၢ်ကိးဂၤဒဲးန့ၣ်တက့ၢ်န့ၣ် မ့ၢ်ဝဲဒၣ်ကစၢ်အကလုၢ်ကထါလၢတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤလၢပကလဲၤသကိးတၢ်လီၤ. မ်ယွၤဆိၣ်ဂ့ၤက့ၤ ပှၤကစၢ်ပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤ, ဒီးမူထွဲမၤထွဲကစၢ်အကလုၢ်ကထါ လၢယွၤအလၤကပီၤကအိၣ်ဖျါထီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.